ပှဲၤကိးဂၤဒဲးနီၤ. ထံလီၢ်ကသီသးဒီးယၤလၢ knowledge နီၤ Karen Knowledge Talk ဒီးဝဲအဲၣ်ဒိးဟဲတဲဘၣ်နီၤသးတစဲးဖိ ဘၣ်ဃးဒီးယဆါဝဲဒၣ်တၢ်လၢ Etsy online store နီၤ. ဆ့ကူဆ့ကၤ သ့ၣ်မတၤသ့ၣ် design သ့ၣ် ပမၤဝဲဒၣ် drop shipping မ့ၢ်နီၤ လၢအဝဲဒၣ် merch မ့ၢ်တၢ်ဖိတၢ်လံၤ သ့ၣ်တဖၣ်န့ၣ် အိၣ်ဝဲဒၣ်ဖဲန့ၣ်ဒီပုၢ်ဝဲၢ်နီၤ. အဆိကတၢၢ်န့ၣ်နီၤ ယကနဲၣ်ပြသုလၢယ Etsy store နီၤ. ပှၤဟဲပှ့ၤတၢ်မ့ၢ် ဒီပုၢ်ဝဲၢ်သ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါသမူသကိးသ့ၣ်တဖၣ်န့ၣ် လၢ order ဝဲဒၣ်ပှၤကညီနီၣ်တယၢ်မ့ၢ်ဂ့ၤဒီးတၢ်ဂုၤတၢ်ဂၤသ့ၣ်တဖၣ်လၢနီၤ လဲၤနုာ်လီၤကွၢ်ဝဲဒၣ်ဖဲယ website ဖဲန့ၣ်နီၤ အဝဲဒၣ် www dot နီၤ အဝဲဒၣ် www.designermgbygo.etsy.com နီၤ. ဖဲဖဲန့ၣ်လၢ Etsy store န့ၣ် ဒီးဖဲန့ၣ်ယနုာ်လီၤဝဲဒၣ်လၢယစဲဘူးလံနီၤ. ဖဲဖဲန့ၣ်ကအိၣ်ဝဲဒၣ် တၢ်တခါဒီးကဲဝဲဒၣ်လၢယ account အဃိန့ၣ် ယနုာ်လီၤအိၣ်ဝဲဒၣ်တခါတခါနီၤ. ဖဲဖဲန့ၣ်နီၤ နကထံၣ်ဝဲဒၣ် overdue တခါန့ၣ် တၢ်လၢ overdue န့ၣ် အကဲဝဲဒၣ်လၢပှၤ place order ကမၣ်ဒီး အဝဲက့ၤဃ့ဒၣ်ဝဲ refund ဒီးပ refund ကဒါအံၤအဃိန့ၣ် ပတပှ့ၤဘၣ်ဝဲဒၣ် label ဒီးပတ ship ဘၣ်န့ၣ် အိၣ်ဝဲဒၣ်လၢ overdue လီၤ. နာ်က့အတၢ်ဂ့ၢ်ကီတအိၣ်ဘၣ်နီၤ. ဒီးဒ်သိးယတဲလီၤ ဆါတၢ်ဒုးတစဲးတမှဲလီၤနီၤ ဆါတၢ်ဒုးတန့ၢ်အါဘၣ် နာ်က့ဒီးအိၣ်ကဲဝါသနာ်မ့ၢ်နီၤ. ဝါသနာ်ဒီးပမၤပျီဒီးလီၤ. ဖဲန့ၣ် ယကလဲၤကွၢ်ဝဲဒၣ်ဖဲ order and delivery နီၤ. ဖဲန့ၣ် ယနုာ်လီၤဝဲဒၣ် ခီပညီပှၤဟဲ place ဝဲဒၣ် order အိၣ်ဝဲဒၣ်တဂၤဖဲဖဲအံၤန့ၣ် ဒ်သိး overdue ဟါန့ၣ် ပတတဲလၢအဂ့ၢ်ဘၣ် ခိၣ်ပာ်တဘ့ၣ်နီၤ အဝဲပှ့ၤဝဲ အခီပညီ press ကမၣ်ဝဲဒၣ်ဆဲးကျိးယၤ ယတဲကျၢၤက့ၤအီၤဒီး အဝဲယ refund န့ၢ်ကီးက့ ဒီးအခဲခဲ order ဟဲဝဲဒၣ်လၢပှၤကညီနီၣ်တယၢ်တခါန့ၣ်နီၤ. အဃိန့ၣ်ကတဲပၠးဝဲဒၣ်ဒီပုၢ်ဝဲၢ်ဘၣ်ဃးလၢပှၤကညီနီၣ်တယၢ်အံၤ ခီပညီပက ship အီၤဒ်လဲၣ် ကဘိၣ်ထီၣ်အီၤဒ်လဲၣ်နီၤ အဝဲန့ၣ်နီၣ်တယၢ်နီၤ နီၣ်တယၢ်လၢယဆါအီၤဒ်သိးဒီး ယဒုးပၠးဝဲဒၣ်တဘျီတဘျီလၢယ Facebook ပူၤသ့ၣ်တဖၣ်န့ၣ် မ့မ့ၢ်လၢ YouTube ယတပၠးနီတဘျီတဘၣ် ပၠးတဘျီလၢဖဲမဟါကအု ဖဲလၢသရၣ်မုၣ် မူမူအ့ၣ်ဟဲအိၣ်ကိးယၤန့ၣ် အဝဲက့ၤကၠီးဝဲဒၣ်လၢကီၢ်အမဲရကၤဒီး ဆါစၢၤယၤန့ၢ်ဝဲဒၣ်ဒီဒူၣ်စ့ၢ်ကီး ယက print ထီၣ်ဝဲဒၣ် label ဖဲန့ၣ်နီၤ. အဃိန့ၣ် label ဟီဒီးပက print ဟီဒီးပကမၤဒ်အံၤလီၤ. မ့ၢ်နနုာ်လီၤဝဲဒၣ်လၢတၢ်ဟဲန့ၣ်တဆီတဆီနဘၣ်ဖျ့ၣ်လီၤဝဲဒၣ် နတၢ်ဖိတၢ်လံၤန့ၣ် ဖဲလဲၣ်တကလုာ်လဲၣ်နီၤ ဘျီဒီး နတၢ်ဘိၣ်န့ၣ် အဝဲဒၣ် အဖၣ်န့ၣ် အထီထဲလဲၣ် အလဲၢ်ထဲလဲၣ် အကစၢၤထီထဲလဲၣ် ဖဲလဲၣ်ဖဲလဲၣ် နဘၣ်ဖျ့ၣ်လီၤပှဲၤဝဲဒၣ် form သ့ၣ်တဖၣ်ခဲလၢာ်အဃိန့ၣ်နီၤ အဝဲဒၣ်ဆးယၤအီၤဒ်ဒီး 9 dollar ဒီး 35 စဲး လၢ Canada စ့ အဝဲန့ၣ်နီၣ်တယၢ်တဘ့ၣ်လီၤနီၤ. အဃိန့ၣ် shipping ဒုးဒိၣ်ရၣ်ဒီးဝဲလၢညါန့ၣ် shipping ပှ့ၤဘၣ်တစဲးခဲန့ၣ် ဝဲထီၣ်အါထီၣ်စဲး. အဃိန့ၣ် ပကဆဲးကွၢ်တၢ်ခဲလၢာ်ခဲဆ့နီၤ အဝဲဒၣ်မ့ၢ်ဘၣ်လီၤဘၣ်စး email address သ့ၣ်တဖၣ်န့ၣ်နီၤ မ့ၢ် confirm ဝဲ မ့ၢ် verify ဝဲဘျီဒီး ပက place ဝဲဒၣ် label န့ၣ်လီၤ. ဒီးတၢ်ဘိၣ်လၢယဆှၢအီၤလၢ တၢ်ဖိတၢ်လံၤလၢယဆါလၢ Etsy သ့ၣ်တဖၣ်န့ၣ်ခဲလၢာ်န့ၣ် အဝဲ ယမၤဝဲဒၣ်လၢ free shipping လီၤမ့ၢ်နီၤ. Free shipping လီၤ. အဃိသတးန့ၣ်ဒီး တဘျီညါအံၤန့ၣ် အဝဲဖိးလဲသ့ၣ်မနုၤသ့ၣ်ထီၣ်ခီဖျိသးလၢတၢ်ကါသိပှ့ၤထီၣ်ကဘီယူၤပှ့ၤသိထီၣ်ဃီန့ၣ် ယဆိကမိၣ်လၢယ Etsy တၢ်ဖိတၢ်လံၤန့ၣ် ယကဘၣ်မၤထီၣ်ဝဲဒၣ်ပှ့ၤတစဲးဖိစ့ၢ်ကီး ဒီးတအါဘၣ်န့ၣ်တစဲးလီၤ ဘၣ်မနုၤဃိလဲၣ် shipping ဒီးထီၣ်ယံၤမ့ၢ်လၢတၢ်စဲးဒီးဖီခိၣ်န့ၣ်နီၤ. တဲဘၣ်န့ၣ်လိာ်သး ဒီးတၢ်ဘိၣ်လၢယဆှၢအီၤန့ၣ် အကဲဝဲဒၣ် အကဲဝဲ air small package လီၤမ့ၢ်နီၤ. အကဲတၢ်ဘိၣ်ဆံးဆံးဖိလီၤအဃိန့ၣ် tracking နီၣ်ဂံၢ်တအိၣ်ဘၣ်. ဒီးအဝဲဒၣ်တဘျီတခီၣ် customer ဟဲသံကွၢ်ယၤလၢ tracking နီၣ်ဂံၢ်ဒီး ယတဲဘၣ်အဝဲသ့ၣ်လၢ ခီဖျိသးလၢယမၤဝဲဒၣ် free shipping အဃိန့ၣ် အဝဲ ယမၤဝဲဒၣ်လၢ small package တၢ်လၢ small package န့ၣ် အဝဲ tracking နီၣ်ဂံၢ်တအိၣ်ဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်ကီတအိၣ်ဘၣ် အဝဲဒၣ်ဒ်လဲၣ်ဒ်လဲၣ်န့ၣ် အါတက့ၢ်ယ share ဝဲဒၣ်တုၤလီၤ. ယ share ဝဲဒၣ်တုၤလီၤတၢ်မ့ၢ်အကနီၤတစဲး တၢ်လၢန share ဝဲဒၣ်တၢ်လၢ small package regular လီၤမ့ၢ်နီၤ. Regular မ့ၢ်န့ၣ် တနွံယၤခံနွံယၤကဲန့ၣ်နီၤ ဒိးသန့ၤသးလၢတၢ်လီၢ်ယံၤတၢ်လီၢ်ဘူးဖီခိၣ် နီၢ်ကီၢ်ဒီး free shipping around the world လီၤ. အဃိသတးန့ၣ်ဒီး ယပှ့ၤဝဲဒၣ် label နီၤ ဖဲဖဲအံၤန့ၣ် ပှ့ၤဝံၤလံ ပှ့ၤဝံၤလံဆိဒီး ယက print ထီၣ်ဝဲဒၣ် receipt နီၤ. Print ထီၣ် receipt လၢပကဘၣ်ဆှၢန့ၢ်ဝဲဒၣ် customer နီၤ. အဃိန့ၣ် က print ထီၣ်ဝဲဒၣ် receipt ခဲခဲအံၤနီၤ အဝဲဒၣ် receipt ဒီးပကဒိးန့ၢ်ဘၣ်န့ၣ်ခံဘ့ၣ် ခီပညီနဲၣ်ပၠးဝဲဒၣ် ဟဲလၢတၢ်လီၢ်ဖဲလဲၣ် ဟဲလၢဆဲၣ်ဖဲလဲၣ် လဲၤဆူမတၤအိၣ်လဲၣ်နီၤ. အဃိန့ၣ်ဒီး တၢ်ခဲလၢာ်မ့ၢ်ဘၣ်လီၤဘၣ်စးဟီဒုဒီး ပက print ထီၣ်အီၤ န့ၣ် ယက print ထီၣ် နီၢ်ကီၢ်န့ၣ် ဘၣ် print ထီၣ်လီၤတဘ့ၣ်လီၤနီၤ. ခီပညီခံဘ့ၣ် အဝဲခံဘ့ၣ်န့ၣ်တလိၣ်ဘၣ် တၢ်တဘ့ၣ်န့ၣ် information အိၣ်ပာ်လၢပှဲၤလံနီၤ တၢ် charge ဝဲဒၣ်တၢ်ဖိတၢ်လံၤ အဝဲဒီး information လၢဆဲၣ်မံၤ ဒီးပှၤဒိးန့ၢ်တၢ်သ့ၣ်တဖၣ်နီၤ အဝဲဒၣ် sender and receiver သ့ၣ်တဖၣ်န့ၣ် ဘျီဒီးပက print ထီၣ်နီၤ ဒီပုၢ်ဝဲၢ်နီၤ. Print ထီၣ်မ့ၢ်ဝံၤဘျီဒ်န့ၣ် ပကဘၣ်ဖုနုာ်အီၤလၢ တပူၤဃီဒီးတၢ်ဘိၣ်နီၤ လၢ package အပူၤ အဝဲန့ၣ်န့ၣ် ယ printer နီၤ ယ print ထီၣ်ဝဲဒၣ်ဝံၤလံ အဃိန့ၣ် ပကချံးထီၣ်အီၤ ပကဘၣ်ချံးထီၣ်အီၤကကနးနး ဒ်သိးလၢပကဖုနုာ်ဘၣ်အီၤလၢ အဝဲဒၣ် တြီၢ်လၢတၢ်ဒၢပူၤမ့ၢ်နီၤ. ဘၣ်မနုၤဃိလဲၣ် package အီၤန့ၣ် တမ့ၢ်အဒိၣ်ဘၣ် package အီၤနီၣ်တယၢ်ဖိတဘ့ၣ်န့ၣ်န့ၣ် နချံးအီၤန့ၣ် အိၣ်တစဲးဖိတက့ဒံဖိလီၤ. ဒီးအဝဲဒၣ်အဃၢဃီန့ၣ် ယဖုနုာ်လီၤလၢ အဝဲတမံၤလီၤမ့ၢ်နီၤ တမံၤခံမံၤကဲန့ၣ်လီၤအဃိန့ၣ် ကအိၣ်ကဲန့ၣ်လီၤ နီၣ်တယၢ်တဘ့ၣ်န့ၣ် ကအိၣ်တမံၤခံမံၤန့ၣ်လီၤ. အဃိန့ၣ် ပတဲဘၣ်န့ၣ်လိာ်သး ဒိးသန့ၤအသး နာ်က့န့ၣ် ယဆါတၢ်လၢ Etsy န့ၣ် တၢ်ဖိတၢ်လံၤတနီၤနီၤန့ၣ် အဝဲဒၣ်တမ့ၢ်လၢ ပကတဲလဲၣ် တမ့ၢ်လၢယဆါယ ship အီၤလၢယကစၢ်ခဲလၢာ်ဘၣ်. လၢယမ့ၢ်မၤဝဲဒၣ် dropship ဖဲတရူးန့ၣ် ယမၤဝဲဒၣ် partner လၢ Printful နီၤ. ခီမ့ၢ်ယ design ဒီး အဝဲသ့ၣ်တ့ဒီး ဘျီဒီးအဝဲသ့ၣ် ship ဝဲခဲလၢာ်လီၤ အိၣ်လၢစုပူၤလီၤ. ဒီးအဝဲဒၣ်ကဟ့ၣ်အီၣ်ယၤ commission ပှဲၤဆံပှဲၤဘးလၢဟီဒုဒီး အဝဲသ့ၣ် ခီပညီပ join ဝဲဒၣ်ပ account ဒီး ဆၢန့ၢ်ကယၤကဲလီၤ. ခီပညီတၢ်လၢ merch တၢ်လၢ dropshipping လၢ merch YouTuber အဂီၢ်န့ၣ် အဝဲ ပှၤလၢကဲဘၣ် YouTuber န့ၣ် သ့ၣ်ညါဝဲလီၤနီၤ. ခီပညီနလီၢ်ကီၢ်န့ၣ် design မနုၤမတၤလဲၣ်န့ၣ် နတ့ထီၣ်အီၤ ဘျီဒီးနမၤဝဲဒၣ် partner နီၤ. ပှၤမ့ၢ် place order န့ၣ် အဝဲသ့ၣ်ကဘၣ်တ့ထီၣ်ဝဲဒီးကဆှၢနၤခဲလၢာ်လီၤန့ၣ် နအိၣ်ခိးအီၤလီၤ commission လီၤ. အကဲန့ၣ်မ့ၢ်နီၤ. အဝဲခါန့ၣ် နဘၣ်ဃးလၢ label, label လၢအဝဲပှၤ address သ့ၣ် ပှၤမံၤပှၤသၣ်သ့ၣ်နီၤ သ့ၣ်တဖၣ်န့ၣ် အိၣ်ဝဲဒၣ်လၢလိၤန့ၣ်နီၤ ကဘၣ် print ထီၣ်အီၤ. ဒီးတၢ်လၢ label န့ၣ် ပကဘၣ် print အီၤလၢကးခိလၢအ sticker အကဲဘူးမ့ၢ်နီၤ. မ့ၢ်အဃိလဲၣ် နကဘၣ်ကျးလီၤလၢတၢ်ဘိၣ်ဖီခိၣ်န့ၣ် အဝဲဒၣ်ကဘၣ်ကဲဘူးစ့ၢ်ကီး. အဃိသတးန့ၣ်နီၤ အဝဲဒၣ်ယကျးလီၤဝဲဒၣ်လၢ အဝဲဒၣ်တၢ်ဘိၣ်ဖီခိၣ်နီၤ ယက print ထီၣ် ခဲကနံၣ်ယ print ထီၣ်ဝံၤလံနီၤ. အဃိသတးနီၤ print ထီၣ်မ့ၢ်ဝံၤလီၤန့ၣ် ပဘၣ်တံာ်ဝဲဒၣ် လၢအပျးဝဲဒၣ်တၢ်ပနီၣ်အလီၢ်န့ၣ် စံအလီၢ်န့ၣ် တံာ်တဲာ်ကွံာ်အီၤဖဲန့ၣ် ဖဲန့ၣ်လၢအကပိာ်ကပၤခဲလၢာ်. မ့ၢ်ဝံၤဘျီဒုဒီး ပကဘၣ်ကျးလီၤဝဲဒၣ်လၢတၢ်ဘိၣ်ဖီခိၣ်န့ၣ်လီၤနီၤ. ကွၢ်ဝဲဒၣ်ဖဲန့ၣ်ဝံၤလံနီၤ ဘျီန့ၣ် ပကဘၣ်တံာ်အီၤ ဘျီဒီးပကဘၣ်ကျးလီၤအီၤ. အဝဲဟဲအံၤခီဒီးဘၣ်ဃးလၢတၢ် print ထီၣ် label တၢ် print ထီၣ်ဝဲဒၣ် slip နီၤ တၢ် print ထီၣ်ဝဲဒၣ် receipt သ့ၣ်တဖၣ်န့ၣ် ဝံၤဝဲဒၣ်ဖဲဖဲအံၤန့ၣ်လီၤ. ဒီးအဝဲဒၣ် ယ print ထီၣ်ဝဲဒၣ် label ဝံၤလံနီၤ print ထီၣ် label ဝံၤလံ. ဘၣ်ဒ်န့ၣ် အဝဲန့ၣ် ကဲဝဲဒၣ် online business card နီၤ အိၣ်ဝဲဒၣ်ဒီး information ဖဲန့ၣ်နီၤ ဒီပုၢ်ဝဲၢ်လၢ ပှ့ၤတၢ်သ့ၣ်တဖၣ်န့ၣ် usually တနီၤနီၤန့ၣ် အဝဲ rate ယၤလၢ 5 star စ့ၢ်ကီးလၢဆၣ်ဘီဘီယဲၢ်ဖျၢၣ် ယသးခုဒိၣ်မးနီၤ. ဒီးအဝဲဒၣ်အံၤန့ၣ် business card အခါန့ၣ် ကဲဝဲဒၣ် ခိၣ်ပာ်နီၤ ခိၣ်ပာ်အကဲဝဲဒၣ် ယဟ့ၣ်ဝဲဒၣ် free gift မ့ၢ်နီၤ. ဒီပုၢ်ဝဲၢ်လၢအ place ဝဲဒၣ် order ခဲခဲလၢယ print ထီၣ်ခဲတဂၤအံၤ တနွံညါအံၤ ဒ်သိးအမ့ၢ်ဝဲဒၣ် Thanksgiving နီၤ အဃိသတးန့ၣ် ယဟ့ၣ်အဝဲဒၣ်လၢ free gift ခိၣ်ပာ်တဘ့ၣ်န့ၣ်လီၤ. အဃိသတးန့ၣ်နီၤ တၢ်ခံခါအံၤန့ၣ် ပကဖုနုာ်လီၤလၢ တဲပူၤဖဲဖဲအံၤနီၤ. Free gift ခါန့ၣ် ဘၣ်ကျးလီၤဝဲဒၣ်အခိၣ်တီလၢ free gift နီၤ မ့တမ့ၢ်ဘၣ် ကဆိကမိၣ်လၢယ charge အီၤ money ဒီး အဃိန့ၣ် ကျးလီၤန့ၢ်အီၤ free gift ဖဲအံၤနီၤ. ဝဲန့ၣ် ပကဖုနုာ်လီၤလၢတဲပူၤ မ့ၢ်န့ၣ် ပဘၣ်မၤသံအခိၣ်နီၤ. မၤသံအခိၣ်ဝံၤလံနီၤ ဘျီပကကျးလီၤ label နီၤ. Label ဝံၤလံနီၤ ဒီး label န့ၣ် ဒ်သိးတဘျီတခီၣ် အဝဲသုတဘၣ်ကၠီၣ်ဝဲဒၣ်ထံဟးဂူာ်ဟးဂီၤဟါမၢ်ဝဲဒၣ်တဂ့ၤန့ၣ်နီၤ ဘၣ်ကျးလီၤဝဲဒၣ်ဒီး အဝဲဒၣ်ကးခိၣ် ယဲ plastic, plastic တကထြၢကဒီး ဒ်သိးလၢက proof ဝဲဒၣ် water မ့ၢ်နီၤ. အဝဲ plastic နီၤ plastic လၢပကကျးလီၤဝဲဒၣ်လၢ label အဖီခိၣ် ဒ်သိးလၢ ဘၣ်ကၠီၣ်ထံသုတဟးဂီၤတဂ့ၤနီၤ. ဘၣ်မၤမ့ၢ်ကနးအဝဲဒၣ်အံၤနီၤ ဝံၤလံ ကျးလီၤဝံၤလံနီၤ. Business card အိၣ်လၢပူၤကၢ်လံ အဃိန့ၣ် ready to ship လီၤနီၤ. အဃိန့ၣ် န့ၣ်စံးဘျုးစံးဖှိၣ်ဝဲဒၣ် အဝဲဒၣ်ဒီပုၢ်ဝဲၢ်မိၢ်ပၢ်သရၣ်သမါလၢဟ့ၣ်ဂံၢ်ဟ့ၣ်ဘါနီၤ အါပ့ၤ. အဃိန့ၣ် တၢ်ဘိၣ်တဘိန့ၣ် ကလဲၤဝဲဒၣ်လၢအမဲရကၤန့ၣ်လီၤ. အပှ့ၤတဒိၣ်ဘၣ်နီၤ 32 ဘးလီၤ Canada က့လီၤနီၤ နီၣ်တယၢ်တဘ့ၣ်န့ၣ် န့ၣ်ဒီး free gift တခါန့ၣ်နီၤ. ဝဲဒၣ်အံၤ ပကတဲပျးလိာ်သး ဒီးဖဲန့ၣ်န့ၣ် ဒီပုၢ်ဝဲၢ်သုကထံၣ်တဲပျးန့ၢ်လိာ်သးစဲးဖိနီၤ လၢ အဝဲဒၣ်အံၤ အဝဲဒၣ်အံၤန့ၣ်နီၤ ခီပညီ ယ sign အဝဲဒၣ် Etsy store မ့ၢ်နီၤ. အဃိန့ၣ်ဒီး ဆါတၢ်ဒုး ဒ်သိးပတဲန့ၣ်လီၤ ဆါဒီးပှၤတနီၤနီၤန့ၣ်ဒီး ပှ့ၤအါပ့ၤဒီး ဆါတၢ်ခဲလၢာ်ခဲဆ့ဒုးန့ၢ်ဒၣ် 50 ဘျဲၣ်ဒံးလီၤဒီး အဝဲဒၣ် ဒီပုၢ်ဝဲၢ်သ့ၣ်တဖၣ်န့ၣ် rate ယၤလၢနကွၢ်သုကွၢ်ဒၣ်လၢ star အံၤနီၤနီၤ. သုကွၢ်ဒၣ် star အံၤန့ၢ်စ့ၢ်ကီးဝဲဒၣ် 5 star စ့ၢ်ကီးန့ၣ်လီၤ. အဃိသတးန့ၣ်နီၤ စံးဘျုး စံးဘျုးတကဲတကီလၢၤဘၣ်နီၤ စံးဘျုးလၢသူၣ်လၢသးလီၤလၢဒီပုၢ်ဝဲၢ်လၢ ဟ့ၣ်ဂံၢ်ဘါဝဲဒၣ်အံၤ တၢ်ဖိတၢ်လံၤလၢအိၣ်ဝဲဒၣ်ဖဲအံၤနီၤ သုခိၣ်ဖျီၣ်ကၠူနီၤ ခိၣ်ဖျီၣ်ကလၢၤတၢ်ဂၢၢ်ခါဘၣ်လံနီၤ အဝဲအံၤ သ့ၣ်တဖၣ်အံၤနီၤ ဘျီဒုးထၢၣ်နီၤ အ founder အဝဲအံၤ Etsy store နီၤ ယ website လၢအိၣ်လီၤဆီတဘ့ၣ်ဒ်လၢအဝဲဒၣ် YouTube merch တၢ်ဖိတၢ်လံၤန့ၣ် အဝဲ design လီၤဆီတကဲးဒီး အန့ၣ်ယဟဲပျးဝဲဒၣ်ဒီပုၢ်ဝဲၢ်လၢ တၢ်အိၣ်မူလၢလီၢ်ခံတဘဲးန့ၣ်လီၤ. တၢ်တခါအံၤဟီဒ်န့ၣ် လၢ Etsy store လီၤနီၤ အဃိတလိၣ်သး တၢ်ပျံၤတၢ်ဘၣ်ဒီပုၢ်ဝဲၢ်နီၤ အဝဲဒၣ် တမ့ၢ် scammer ဘၣ် ယနဲၣ်ပျးလိာ်သး လီၤတံၢ်လီၤဆဲးလီၤ. အယစဲးန့ၣ် ကအိၣ်ဝဲဒၣ်ဒီးယဂီၤကဲအံၤလီၤနီၤ ဒီးဂီၤတဘ့ၣ်အံၤဒီးအဝဲဒၣ် designer MG by Go နီၤ အဝဲဒၣ် ယစဲးမံၤကဲအံၤ လၢယ Facebook အ link ဖီလာ်န့ၣ် website အိၣ်နီၤ ယ Facebook အလိၤန့ၣ် လၢ YouTube နာ်က့န့ၣ် အ link န့ၣ် ယ share စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်နီၤ နမ့ၢ်လဲၤဒိလီၤဝဲဒၣ်နီၤ ဒီပုၢ်ဝဲၢ် နမ့ၢ်လဲၤဒိလီၤဝဲဒၣ် www.designermgbygo.etsy.com နီၤ .etsy.com န့ၣ် ကဟဲဖျါထီၣ်ဝဲဒၣ်န့ၣ်လီၤ. ဒိလီၤစါပျး ဒိလီၤပျးသုနီၤ ကွၢ်ဖဲအံၤ www. DESIGN designer MG designer MG by Go Tora နီၤ .etsy.com အဝဲဟဲဖျါထီၣ်တဘျီဃီလီၤနီၤ. အဝဲယမ့ၢ်ဝဲဒၣ်ယ site လီၤဒီပုၢ်ဝဲၢ်နီၤ. အဝဲဒၣ်ယ ကညီ store မ့ၢ်နီၤ, ကညီ Etsy store ဒီး ကဲဆါတၢ်လၢ Etsy အလိၤနီၤ. တၢ် product သ့ၣ်တဖၣ်န့ၣ် သုမ့ၢ်လဲၤလိာ်ကွၢ်ဒီး သုကထံၣ်ဝဲဒၣ်ဒီဒူၣ်ဒီထၢ အိၣ်အိၣ်အိၣ်က့မ့ၢ်နီၤ. အဃိန့ၣ်ဒီး ကွၢ်မ့ၢ်ဂ့ၤကျါဒီး please သ့နီၤ. အဝဲပှၤကညီနီၣ်တယၢ်, အဝဲအံၤ ပှၤကညီနီၣ်တယၢ် လၢတခါအံၤန့ၣ် ကရံၣ်နံၤနီၣ်တယၢ်နီၤ. အဃိန့ၣ် ယဆိကမိၣ်သးလၢယကမၤအါထီၣ် ယက design အါထီၣ်ခီဖျိသးလၢတၢ်ဆၢကတီၢ်တလၢတပှဲၤလၢယဂီၢ်ဘၣ်အဃိသတးန့ၣ် ခိၣ်ဖျီၣ်ကၠူနီၤသ့ၣ်နီၤ အိၣ်ဖဲခဲလၢာ်လီၤအံၤ မ့ၢ်ချံးလီၤစၢ်ကွၢ်တခါနီၤ ပျးသု သုမ့ၢ်အဲၣ်ဒိးပှ့ၤသုလၢာ်ဖဲလီၤ အ size သ့ၣ်အ color သ့ၣ်န့ၣ် ဃုထၢဖဲအိၣ်ခဲလၢာ်လီၤနီၤ. န color သ့ၣ်န့ၣ်လီၢ်ကီမနုၤလၢအိၣ်ဖဲခဲလၢာ်လီၤ ပျးဝဲဒၣ်ဒိတခါ ဒိနီၤ. ဘီဒုဒီး က့ၤကဒါက့ၤလၢလီၢ်ခံ က့ၤကွၢ်ကဒါက့ၤလၢအဝဲဒၣ် တၢ်ဖိတၢ်လံၤ မ့ၢ်အဲၣ်ဒိးသ့ၣ်ညါမး ဖဲဖဲန့ၣ် အိၣ်ဝဲဒၣ်နီၤ တဘျုးမံၤနလဲၤဃုထၢဖဲန့ၣ်နီၤ အိၣ်ဝဲဒၣ်ဒီဒူၣ်ဒီထၢလီၤ. လဲၤကွၢ်လၢနစဲးတခါခါ ဃုလၢ မဲာ်ညါတဘ့ၣ် အဃိသတးန့ၣ်ဒီး ဒ်သိးပတဲန့ၣ်လီၤ မ့ၢ် နီၢ်ကီၢ်ဒီး တ့မ့ၢ်အါဒီး အကဲဝဲဒၣ်ပှၤသ့ၣ်ညါမ့ၢ်အါဒီး ပှၤကွၢ်ဒီး ကွၢ်မ့ၢ်တဂ့ၤတခါဂ့ၤတခါမ့ၢ်နီၤ. ဘၣ်ဆၣ်သနာ်က့ဒီး တၢ်ဖိတၢ်လံၤတအိၣ်အါပသံဘၣ် ပှၤဆ့ကၤ design တရၢအံၤနီၤ. မ့ၢ်စဲးဒီးဟ့ၣ်ကဘၣ်သ့ မ့ၢ်တစဲးသ့ၣ်တဘၣ်တၢ်နီတမံၤဘၣ်နီၤ တမ့ၢ်တၢ်မၢဆူၣ်ဘၣ်. တၢ်အိၣ်လီၤလၢပဝါသနာအိၣ် ပမၤဝဲဒၣ် design ပ ဒ်သိးလၢပှၤကညီ ဆ့ကၤ style ပိစၢ်အံၤမ့ၢ် T-shirt နာ်က့ဒီး ပမၤအီၤဒ်သိးလၢပှၤကညီနီၣ်တယၢ်သ့ၣ်အကွဲးသ့ၣ်မနုၤသ့ၣ်မ့ၢ်နီၤ. အိၣ်ဖဲန့ၣ်လီၤနီၤ policy စ့လၢန place ဝဲဒၣ် order န့ၣ် တလိၣ်ပျံၤလၢအဝဲဒၣ်အီၣ်ဟုၣ်နစ့အီၣ်မတၤဘၣ်နီၤ. အဝဲဒၣ် safe လီၤ. တၢ်ခါအံၤန့ၣ် သုသ့ၣ်ညါလီၤ ပှၤအိၣ်လၢအမဲရကၤအိၣ်ဖဲလဲၣ်န့ၣ် Etsy န့ၣ် အဝဲကဲဝဲဒၣ် platform ဖးဒိၣ်ညါလၢပှၤဆါတၢ်လၢ online ခဲခဲမ့ၢ်နီၤ. တၢ် trust စ့ၢ်ကီးစ့ၢ်ကီး နမ့ၢ်နမၤနသး နကဲ customer အဒိမ့ၢ် နကဲဝဲဒၣ်ပှၤဆါတၢ်ဖိနီၤ နမၤနမူဒါမ့ၢ်တလၢပှဲၤဝဲစ့ၢ်ကီးနီၤ နမ့ၢ်မၤကမၣ်တၢ်သိၣ်တၢ်သီနာ်က့န့ၣ် အဝဲဒၣ် နဆါတၢ်လၢ Etsy န့ၣ် တန့ၢ်ယ့ၢ်ဘၣ်နီၤ. နကဆါဘၣ်တၢ်လၢ Etsy အဂီၢ်န့ၣ် ပှၤကဘၣ် prove နၤစ့ၢ်ကီးမ့ၢ်နီၤ. အဃိသတးန့ၣ် အဝဲတၢ်ကဘၣ် trust နၤစ့ၢ်ကီး နမ့ၢ်ကဲဝဲဒၣ် sale လၢ platform လၢ Etsy န့ၣ်နီၤ. အဝဲန့ၣ် ပတဲဘၣ်နီၤသးကဲ ဒီပုၢ်ဝဲၢ် ရှဲပၠးနဲၣ်လိာ်သး ဒီးဒုးနဲၣ်လိာ်သးနီၤ. မ့ၢ်အဲၣ်ဒိးဟ့ၣ်ဂံၢ်ဘါလဲၤ ဟ့ၣ်ဂံၢ်ဘါသ့, မ့ၢ်အဲၣ်ဒိးဟ့ၣ်ဂံၢ်ဘါသ့ တဘၣ်တၢ်နီတမံၤဘၣ်. ဘီဒ်န့ၣ်နီၤ အဒိမ့ၢ်မ့ၢ်လီၢ်ကီၢ် design မတၤမတၤလဲၣ်န့ၣ်နီၤ လီၢ်ကီၢ်လၢတၢ်ခါအံၤ unlimit လီၤမ့ၢ်နီၤ အမ့ၢ်ဘၣ်သး order န့ၢ်တုၤလၢအကယၤလၢအကထိညါ မ့ၢ်လီၢ်ကီၢ် design မတၤလဲၣ် သုဆှၢဃီၤန့ၢ်ယၤ design သ့ ဘျီဒီးယကဖုနုာ်လီၤလီၤ ယကပာ်လီၤသု place order ကွၢ်အိၣ်ဖဲလဲၣ်ဖဲလဲၣ်န့ၣ် အဝဲဒၣ် free shipping လီၤ. Etsy တဘ့ၣ်န့ၣ် free shipping လၢသုဂီၢ်လီၤမ့ၢ်နီၤ around the world လီၤမ့ၢ်နီၤ around the world လီၤ ဟီၣ်ခိၣ်ဒီတဖျၢၣ်လီၤ free shipping လီၤ. ဒီးသုလီၢ်ကီၢ် design မတၤသုတဲဘၣ်ယၤ သုတၢ်မ့ၢ်အိၣ်ဒီးသုဆှၢဃီၤန့ၢ်ယၤ ဘျီဒုဒီးယတ့ဒီး ဘျီဒုဒီးသု place ဝဲဒၣ် direct လၢအဝဲဒၣ်ဆဲးလိၤ လဲၤတုၤတၢ်လီၢ်ဖဲလဲၣ်ဖဲလဲၣ် free shipping လီၤနီၤ. အဃိသတးန့ၣ် တၢ်ဘျုးလီၤ စံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါကိးဂၤဒဲးနီၤ ဒီပုၢ်ဝဲၢ်သ့ၣ်တဖၣ်လၢ ကွၢ်ဝဲဒၣ်ယတၢ်ဂီၤမူတဘ့ၣ်အံၤန့ၣ်လီၤ. ပဒုးသ့ၣ်ညါလီၤပသး တၢ်ဘျုးလီၤ.